ဟဲကဲအီၤညၣ်ဒီးဝဲလၢ လၢဆီ ဆီကံၣ်ဒုၣ်ဒံးအံၤ ဝဲ မ့ၢ်အီၣ်ဒီးစွဲလီၤဝဲ ဒ့ၣ်လီၤဖးန့ၣ်လီၤဝဲနီၤ လၢမံၤမံၤမံၤန့ၣ် ပြးပြးပြး အိၣ်လၢဒိၣ်လၢဆံးယါလဲၣ်နီၤ မ့ၢ်ပှၤဒိၣ်မ့ၢ်ပှၤဆံးနီၤ Barbecue man right here. Barbecue man. Never mind. Real ass Asian way, man. Asian style. ไทย ไทย man. လၢခံမ့ၢ်လဲၤလၢပှၢ်ပူၤယၤ လၢတၢ်တၢ်တမံၤ ယဘၣ်လဲၤကီယၤ စ့လီၤနီၤ လၢန့ၣ်ဒ်သ့ၣ်မုၢ်တီၢ်